ကဲ ပတဲထီဘိလီၤနီၤ, ပှၤဟဲအိၣ်ပှၤကွၢ်ပှၤမ့ၢ်ဂ့ၤ တကွၢ်မ့ၢ်ဂ့ၤဒီး တချုးလၢယကတဲလီၤန့ၢ်သုတၢ် တမ့ၢ်တၢ်ပဲာ်ထံနီၤဖးဘၣ်, အကဲတဲသိးတၢ်ဟ့ၣ်ပလီၢ်က့ၤ, ဒီးမ့ၢ်စ့ၢ်ကီးတၢ်တခါလၢပကြၢးပာ်ဖျါထီၣ်ပတၢ်ပာ်သူၣ်ပာ်သးက့ၤ, ဒီးယကနၣ်တနံၤဒီးတနံၤနီၤ, လၢအဝဲ အပူၤကွံာ်န့ၣ် အဃိန့ၣ် ယအဲၣ်ဒိးဟ့ၣ်ပလီၢ်ဒီပုၢ်ဒီဝဲၢ်သ့ၣ်တဖၣ်စ့ၢ်ကီး, ဒီးဟ့ၣ်ပလီၢ်ဒီပုၢ်ဒီဝဲၢ်လၢအမၤတၢ်ကစီၣ်သ့ၣ်တဖၣ်စ့ၢ်ကီး, အဝဲန့ၣ်မ့ၢ်ဒၣ်တၢ်ဟ့ၣ်ပလီၢ်, တမ့ၢ်လၢယကတဲလၢတၢ်သူၣ်ဟ့သးဟ့ တၢ်သူၣ်ဆးသးဆး တၢ်အ့ၣ်လိာ်ဆိးက့ တမ့ၢ် ပအ့ၣ်လိာ်သး ပဝးလိာ်သး တၢ်သ့ၣ်တဖၣ်အါမး, ဒီးပဝဲဒၣ်န့ၣ် ပဝဲဒၣ်အတွေးအခေါ် ပယီၤဖိတဲလၢအတွေးအခေါ်သ့ၣ် ကမၣ်အိၣ်အါမးလံအဃိသတးန့ၣ် မ့ၢ်ဒၣ်တၢ်ဟ့ၣ်ပလီၢ်လီၤ. တၢ်လၢပမၤတၢ်ကစီၣ် social media တဂၤလၢ်လၢ်လၢပမၤန့ၣ် ပဆၢမုၢ်လၢ်လၢတၢ်ကလဲၤထီၣ်လဲၤထီအဃိ, ပဆၢမုၢ်လၢ်တၢ်တတြီတတြၢ်သ့ၣ်တဖၣ်အံၤ ပကဟးဘှါရှဲက့ၤအဃိ, အဃိန့ၣ် ပမၤသကိးတၢ်ကစီၣ်, ပတဲသကိးတၢ်ကစီၣ် ပတဲလီၤသးလၢ social media ပူၤသ့ၣ်တဖၣ်, ပသး ယဆိကမိၣ်လၢပှၤလၢအကတိၤလီၤတၢ်လၢ social media ပူၤန့ၣ် အသးအအဲၣ်ဘၣ်ပှၤတုၤကိးဂၤဒဲးလီၤ. ဘၣ်ဆၣ်ဒီးလၢန့ၣ်အမဲာ်ညါန့ၣ် ပမ့ၢ်ပှၤလၢအရ့ဒိၣ်တဖၣ်စ့ၢ်ကီးလီၤ. ပှၤလၢအကတိၤလီၤတၢ် social media ပူၤတဂၤလၢ်လၢ်န့ၣ် အမ့ၢ်ပှၤလၢအရ့ဒိၣ်လီၤ. ဘၣ်ဆၣ်သနာ်က့ ပကမျၢၢ်သ့ၣ်တဖၣ် ပှၤကမျၢၢ်ဖိ ပှၤထံဖိကီၢ်ဖိ ပှၤသမူသကိးသ့ၣ်တဖၣ် ပုၢ်ဖိဝဲၢ်ဖိသ့ၣ်တဖၣ်န့ၣ် ခီဖျိလၢ social media အဃိသတးန့ၣ် တနီၤန့ၣ် ဖးလံာ်ဖးလဲတဘၣ်ဘၣ်, ဒီးတနီၤန့ၣ် ကနၣ်တၢ်ကစီၣ်မုာ်, ဒီးလၢပဝဲပမၤတၢ်ကစီၣ်အပူၤန့ၣ် ခီပညီပတဲလီၤ social media န့ၣ် ပမ့ၢ်မၤကမၣ်ပှၤတၢ်ထံၣ်, ပမ့ၢ်တကတိၤတၢ်တီတီလိၤလိၤဘၣ်ဒီး ပမ့ၢ်တတဲတၢ်ဒ်သိးတၢ်အိၣ်သးအသိးဘၣ် တီတီလိၤဘၣ် အခီပညီန့ၣ် ကဲထီၣ်ပမၤကမၣ်တၢ်စ့ၢ်ကီး, ပမၤကမၣ် ပမၤဘျီၣ်ပှၤမဲာ်သၣ် ပမၤဘျီၣ်ပှၤသးနီၤ, ပကဲပှၤတဂၤလၢ ကဲထီၣ်စ့ၢ်ကီးဒုၣ်ဒါအပှၤလီၤန့ၣ်ဘျီန့ၣ် တၢ်လၢ ပကဲ ခီပညီလၢနမ့ၢ်ဒုးအိၣ်ထီၣ်တၢ်အ့ၣ်လိာ်ဆိးက့လိာ် တၢ်သဘံၣ်သဘုၣ်လၢတဂၤဒီးတဂၤအကျါန့ၣ် ပမ့ၢ်စ့ၢ်ကီးပှၤလၢပမၤဘျီၣ်က့ၤပှၤလၢ ခီပညီလၢသးတပၤ, ခီပညီလၢသးတပၤန့ၣ် စံးဒၣ်န့ၣ် ပတဲလၢခိၣ်နူာ်, ခီပညီပှၤဒိကနၣ်တၢ်ဖိသ့ၣ်တဖၣ်န့ၣ် ပဲာ်ထံနီၤဖးတနီၤနီၤန့ၣ် အိၣ်ဒီးတၢ်ပဲာ်ထံနီၤဖးလၢအပတီၢ်ထီအိၣ်ဝဲ, ဒီးတနီၤနီၤန့ၣ် ပဲာ်ထံနီၤဖးတၢ်လၢအပတီၢ်ဖုၣ်အိၣ်ဝဲ, ဒီးတနီၤနီၤန့ၣ် နၢ်ဟူတၢ်လၢအသီၣ်လိၤလိၤန့ၣ်အိၣ်ဝဲ. အဃိန့ၣ် ပဝဲပမၤ social media သ့ၣ်တဖၣ် ပမ့ၢ်အ့ၣ်လိာ်သး တိလိာ်သး ဝးလိာ်သး တဂၤဒီးတဂၤ တဂၤဒီးတဂၤ အခီပညီန့ၣ် ပမ့ၢ်ဟးဆဲးမုၢ်ဆဲးခွဲးလိာ်သးတဘိယူၢ်ဃီန့ၣ် ပှၤလၢအဒိကနၣ်တၢ်သ့ၣ်တဖၣ် တၢ်ကမၤအသးဒ်လဲၣ်. ဒီးခံထံၣ်တထံၣ် အဝဲန့ၣ် မ့ၢ်တၢ်စုကဝဲၤဒီးမ့ၢ်တၢ်လၢအရ့ဒိၣ်တခါလၢ ဒုၣ်ဒါတၢ်ဂီၤစုဂီၤခီၣ်ချ့ချ့ မၤန့ၢ်က့ၤတၢ်ခွဲးတၢ်ယာ်ချ့ချ့, အဝဲန့ၣ်မ့ၢ်ဒုၣ်ဒါတၢ်ဖံးတၢ်မၤ, ဒုၣ်ဒါစုကဝဲၤန့ၢ်ချ့မး. အဃိဒီးပှၤလၢပန့ၢ်ဘၣ်တၢ်ကစီၣ်တၢ ယအဲၣ်ဒိးတဲ ပန့ၢ်ဘၣ်တၢ်ကစီၣ်တၢန့ၣ် ပကဘၣ်လူၤပဲာ်ထံနီၤဖးစ့ၢ်ကီးဒံး ပလူၤပဲာ်ထံနီၤဖး တသီခံသီမ့ၢ်ဝံၤမး တၢ်ကစီၣ်ဝဲမ့ၢ်နီၢ်ကီၢ်န့ၣ် အိၣ်ဒံး, ဘၣ်နၤလဲၣ် တဘျီတခီၣ်န့ၣ် တဘျီတခီၣ်န့ၣ် ပဟံးတၢ်ကစီၣ်လံ တၢ်ကစီၣ်န့ၣ် လၢဒုၣ်ဒါဟ့ၣ်ပှၤန့ၣ် အခီပညီ ပှၤတနီၤနီၤန့ၣ် မၤစ့ၢ်ကီးဒုၣ်ဒါတၢ်မၤ ပတသ့ၣ်ညါဘၣ်, ယအဲၣ်ဒိးတဲပတသ့ၣ်ညါဘၣ်, ကဲလၢပရ့တံၤရ့သကိး ပ န့ၣ် ကဲထီၣ်စ့ၢ်ကီး ဒုၣ်ဒါစုကဝဲၤတခါစ့ၢ်ကီး လၢတၢ်မၤကမၣ်လိာ်သး အဃိ ဒီးပမ့ၢ်အ့ၣ်လိာ်သးတိလိာ်သးဝးလိာ်သးဒီး မ့ၢ်တၢ်ကမၤကမၣ်တၢ်ဖးဒိၣ်စ့ၢ်ကီးတခါန့ၣ်လီၤန့ၣ် ယအဲၣ်ဒိးတဲဒ်န့ၣ်. အဃိဒီးခဲအံၤန့ၣ် ပက့ၤနၢ်ဟူဘၣ်ဒၣ် ထီဘိဒီး မ့ၢ်တၢ်သးအုးလၢယဂီၢ်ဖးဒိၣ် ယကနၣ်တၢ်ကစီၣ်ခါခံသီသၢသီအတီၢ်ပူၤလံ. သနာ်က့တချုးလၢယကဆိကမိၣ်ထီၣ်ဘၣ်န့ၣ် တချုးလၢယကတဲဘၣ်န့ၣ် ယပဲာ်ထံနီၤဖးဆိပာ်စၢၤ ပှၤကိးဂၤဒဲးန့ၣ် မၤတၢ်လၢအတၢ်သးဆူၣ်လီၤ. ဘၣ်ဆၣ်လၢပတၢ်သးဆူၣ်ပူၤန့ၣ် ပမၤကမၣ်စ့ၢ်ကီးတၢ် လၢညါပူၤကွံာ်ယတဲထီဘိလီၤ. လၢပတၢ်အဲၣ်အဃိန့ၣ် ပမၤကမၣ်စ့ၢ်ကီးတၢ်, လၢပတၢ်တီတၢ်လိၤအဃိ ပမၤစ့ၢ်ကီး, ပဆိကမိၣ်တၢ် ပတၢ်ဆိကမိၣ်အဃိ ပမၤကမၣ်တၢ်အိၣ်ဒီဒူၣ်စ့ၢ်ကီးလီၤ. အဃိဒီးယထံၣ်လၢ တၢ်တဲလိာ်ဃိလိာ်သး ဟဲထီၣ်ဝဲဒၣ်လၢသရၣ်ဒိၣ်လွဲဖီဂ့ၢ်ဒီး ဖဲန့ၣ်ယသးန့ၣ်ဘၣ်ဒိစ့ၢ်ကီးယဲ ယသးန့ၣ်ဘၣ်ဒိစ့ၢ်ကီးယဲလၢတၢ်ဂ့ၢ်မနုၤအဃိလဲၣ်န့ၣ် ဒီးပသရၣ်ဒိၣ်လွဲဖီတဂၤဒီး ပမ့ၢ်က့ၤကွၢ် အဝဲတမ့ၢ်ဝဲဒၣ်ပှၤတဂၤလၢ အမ့ၢ်ပှၤကီၢ်ပယီၤဖိဘၣ်. ဒီးအဝဲတဂၤန့ၣ် တမ့ၢ်စ့ၢ်ကီး ပှၤလၢအိၣ်ဖျဲၣ်လီၤလၢကီၢ်ပယီၤပူၤဘၣ်. ဒီးအဝဲတဂၤန့ၣ် အလီၢ်လၤအတီၤပတီၢ်ဒီး တမ့ၢ်စ့ၢ်ကီးပှၤပတီၢ်မုၢ်ဖိဘၣ်. ဒီးအဝဲတဂၤအလီၢ်လၤန့ၣ် လၢ ကီၢ်ကၠီၣ်တဲၣ်ဒီတဘ့ၣ်ပူၤန့ၣ် ဘၣ်တၢ်ပာ်လုၢ်ပာ် မ့ၢ်တဲန့ၣ် ဘၣ်တၢ်ပာ်လုၢ်ပာ်ပှ့ၤစ့ၢ်ကီး ခီဖျိလၢတၢ်ပာ်လုၢ်ပာ်ပှ့ၤအီၤစ့ၢ်ကီးဒီး ပဝဲဒၣ်သ့ၣ်တဖၣ် ပတၢ်ထံၣ်ပကမူၤကမၣ်လိာ်သးသ့ၣ်တဖၣ်အံၤန့ၣ် မ့ၢ်တၢ်လၢအမၤအိၣ်ထီၣ်ဝဲဒၣ်တၢ်သဘံၣ်သဘုၣ်သ့ၣ်တဖၣ် တကြၢးလၢပကမၤဘၣ်. သရၣ်ဒိၣ်လွဲဖီန့ၣ် ယဲထံၣ်လၢအတၢ်မၤတၢ်ဂ့ၤလၢပပှၤကလုာ်အဂီၢ်, ဒီးအဝဲကဲသရၣ်ဒိၣ်တဂၤ လၢယၤတဂၤယတၢ်ထံၣ်လီၤနီၤ, ဘၣ်လၢယတၢ်ထံၣ်တၢ်ပဲာ်ထံနီၤဖးပူၤန့ၣ် အဝဲကဲသရၣ်ဒိၣ်တဂၤ, တၢ်လၢသရၣ်ဒိၣ်တဂၤန့ၣ် အဒ်သိးသီခါတဂၤ သီခါတပၢ်စ့ၢ်ကီးလီၤ. တၢ်လၢသီခါဒီးသရၣ်ဒိၣ်န့ၣ် အဒုၣ်အဒါဒၣ်လဲာ်ဘၣ်အဲၣ်ဝဲလီၤ. အရ့ဒီး NCA မ့ၢ်ဂ့ၤ တရ့မ့ၢ်ဂ့ၤ အကရ့ဒီး BGF မ့ၢ်တရ့မ့ၢ် အခီပညီအဝဲန့ၣ် အဲၣ်ဒိးမၤဃူမၤဖိးက့ၤဝဲဒၣ်ပှၤကညီကလုာ်သ့ၣ်တဖၣ်အံၤ, ဒီးအဝဲန့ၣ် ဘၣ်နၤလဲၣ် ယသ့ၣ်ညါသရၣ်ဒိၣ်လွဲဖီအဂ့ၢ်တစ့ၢ်ကီးလၢပမ့ၢ်ထံၣ်ပကတိၤတၢ်ဘၣ်ဒီး တဘျီတခီၣ်န့ၣ် လၢအတၢ်ထံၣ်အပှၤကလုာ် လၢအတၢ်ထံၣ်ပှၤကညီလၢကီၢ်ပယီၤသ့ၣ်တဖၣ်တၢ်ဘၣ်ဒိဘၣ်ထံး အမဲာ်ထံလီၤအိၣ် အကစၢ်ဟီၣ် ပှၤသုးဖိသံၣ်ဖိသ့ၣ်တဖၣ်ထံၣ်ဝဲဒၣ်လၢ ဘၣ်ဒိဘၣ်ထံးအမဲာ်ထံလီၤအိၣ်အဟီၣ်, ဒီးခဲအံၤပနၢ်ဟူဘၣ်လၢအဝဲတဂၤန့ၣ် တဲဝဲဒၣ်လၢ တၢ်ကအိၣ်ဘှံးလီၤ တၢ်တမၤလၢၤတၢ်လၢ တၢ်တမၤလၢၤတၢ်ဘၣ်. အဝဲန့ၣ်လၢပပှၤကလုာ် ပှၤကလုာ်တၢ်ဃူတၢ်ဖိးန့ၣ် ဘၣ်ဒိစ့ၢ်ကီး စုတကပၤခီၣ်တကပၤလံ. အဃိ လၢပတၢ်စံးတၢ်ကတိၤနီၤ ပတၢ်စံးတၢ်ကတိၤပအိၣ်ပလဲၤပက့ၤ အဃိန့ၣ် ယအဲၣ်ဒိးတဲဒီပုၢ်ဒီဝဲၢ်သ့ၣ် တၢ်လၢယတၢ်တဲနီၤ အခီပညီတၢ်လၢပမၤတၢ်ကစီၣ်န့ၣ် ကွၢ်လိဒိန့ၢ် ကလုာ်ဂၤတၢ်ကစီၣ်စ့ၢ်ကီး, ပတဘၣ်ကွၢ်လိလီၤ ပဘၣ်ဆိကမိၣ်လၢ ယၤယတဲတၢ်ဘၣ်လီၤ ယနၢ်ပၢၢ်တၢ်လီၤ ယသ့ၣ်ညါတၢ်လီၤ ယလဲၤသ့လီၤ ယက့ၤသ့လီၤ ယဟဲအိၣ်လၢထံလုၢ်ထံဒိၣ်ကီၢ်လဲၢ်လီၤ ယနၢ်ပၢၢ်တၢ်အါလီၤ ဝံသးစူၤမၤတၢ်ကဲန့ၣ်တဂ့ၤ ယအဲၣ်ဒိးဃ့ကညး ဒီပုၢ်ဒီဝဲၢ်ကိးဂၤဒဲး ဝဲဒၣ်ဒီး ပကဲထီၣ်ပှၤထံဖိကီၢ်ဖိဖဲလီၤ တလိၣ်လၢၤဘၣ်ဒ်အံၤ တဘၣ်မၤတဂ့ၤ ပမ့ၢ်အဲၣ်ပပှၤကလုာ်န့ၣ် ပမ့ၢ်အဲၣ်ပပှၤကလုာ်အတၢ်ဖံးတၢ်မၤန့ၣ် မၤလၢတၢ်ဃူတၢ်ဖိး, ကွၢ်ဒိ BBC အတၢ်ကစီၣ် တတဲဆါပှၤကပူၤပှၤဂၤနီတဂၤဘၣ်. ကွၢ်ဒိ RFA အတၢ်ကစီၣ် တတဲဆါပှၤနီတဂၤဘၣ်. ကွၢ်ဒိပှၤကညီအတၢ်ကစီၣ် Radio Karen တတဲဆါပှၤနီတဂၤဘၣ်. ကွၢ်ဒိအဝဲ တၢ်ကစီၣ်လၢထံလီၢ်ကီၢ်ပူၤ KSNG အတၢ်ကစီၣ် တတဲဆါပှၤနီ အတဲဒ်သိးတၢ်ကစီၣ်အသိးလီၤ. ဒီးပဝဲဒၣ်ပမၤ social media ဒီး CNN တတဲဆါပှၤကညီဘၣ်, CTV တတဲဆါပှၤကညီဘၣ်, တၢ်လၢပမၤတၢ်ကစီၣ် ပတဘၣ်တဲဆါပှၤနီတဂၤဘၣ်. ပဝဲဒၣ်န့ၣ် ပမၤတၢ်ကစီၣ်ဒီး ပသးကဘၣ်အိၣ်လၢပကဘၣ်ဒုးအိၣ်ထီၣ် spiritual development သးတၢ်ဂုၤထီၣ်ပသီထီၣ်, ခီဖျိလၢပဒီပုၢ်ဝဲၢ်သ့ၣ်တဖၣ်အံၤ အတၢ်ထံၣ်သ့ၣ်တဖၣ်မ့ၢ်အံၣ်အဃိသတးဒီး ပသးအိၣ်ပမၤတၢ်ကစီၣ်အဃိသတးန့ၣ် ပဘၣ်အိးထီၣ်န့ၢ်ပှၤမဲာ်သၣ်ချံဒ်သိးပှၤကထံၣ်တၢ်ပျီပျီရှဲရှဲ, တဘၣ်မ့ၢ်လၢပကဘၣ်ဟးဆဲးတိဆဲးခွဲးလိာ်သးလၢန့ၣ် နတၢ်ကမၣ်လီၤ ယတၢ်ကမၣ်လီၤ အဝဲတဂၤတၢ်ကမၣ်လီၤဝဲ, တၢ်ဝဲန့ၣ်န့ၣ် ကဲထီၣ်ဒုၣ်ဒါစုကဝဲၤတဘျီဃီလီၤ. အဝဲန့ၣ် ယတဲဒၣ်မ့ၢ်ကမၣ်လၢသုမဲာ်ညါဒီး ယဃ့ဝံသးစူၤဆိပာ်စၢၤသုလံ. အဃိပသရၣ်ဒိၣ်လွဲဖီန့ၣ် မ့ၢ်ဟးထီၣ်ဝဲဒၣ်လၢ တၢ်မၤဝဲသပှၢ်ကတၢၢ်န့ၣ် သုဆိကမိၣ်ဝဲ, အဝဲဒၣ်န့ၣ် အပှၤဒီးလၢပှၤမၤသကိးတၢ်ဒီးအီၤန့ၣ် အိၣ်ဒီဒူၣ် ပတတဲလၢပှၤလၢကီၢ်ချၢဘၣ် တနံၣ်ဘၣ်တၢ်မၤစၢၤလၢကီၢ်ချၢဘၣ်မ့ၢ်ဂ့ၤ တနံၣ်ဘၣ်တၢ်လီၢ်ဘၣ်, ဖဲကီၢ်ကၠီၣ်တဲၣ်ပူၤန့ၣ် လၢညါယသ့ၣ်ညါ အဝဲန့ၣ်တဲဘၣ် တၢ်အိၣ်ဖှိၣ်ဖိသ့ၣ်တဖၣ် တဲဘၣ်ကသဝီဒီးတဖျၢၣ်ဒီးတဖျၢၣ်သ့ၣ်တဖၣ်, ပကမၤစၢၤပဒီပုၢ်ဝဲၢ်လၢကီၢ်သူလ့ၤပူၤ, ပကမၤစၢၤ ဒီပုၢ်ဝဲၢ်လၢကီၢ်သူလ့ၤ သူၣ်ဘုဖျးဘုဒီး အဒီပုၢ်ဝဲၢ်သ့ၣ် အဖိလံၤသ့ၣ်တဖၣ်လၢသူၣ်လီၤဘုဖျးလီၤဘု ဒီးဟံးထီၣ်ဘုသးဖဲန့ၣ် လဲၤဆှၢလီၤဝဲ ပသ့ၣ်ညါထွဲတနီၤ, တမ့ၢ်လၢခဲလၢာ်ဘၣ်. ဒီးအဝဲအတၢ်ပညိၣ်အီၤန့ၣ် တၢ်လၢသရၣ်ဒိၣ်လွဲဖီအတၢ်ပညိၣ် တမ့ၢ်လၢ အကမၤအိၣ်ထီၣ်ဝဲဒၣ်တၢ်သဘံၣ်သဘုၣ်လၢကီၢ်သူလ့ၤပူၤဘၣ်, တမ့ၢ်စ့ၢ်ကီးအကမၤအိၣ်ထီၣ်တၢ်သဘံၣ်သဘုၣ်လၢ ပှၤကညီဖိကျါဘၣ်. အဝဲထံၣ်ဝဲဒၣ်လၢပပှၤကညီသ့ၣ်တဖၣ်အံၤ လီၤမုၢ်လီၤဖးအါမးလံ, ကဟဲက့ၤအိၣ်ဃူလိာ်ဖိးလိာ်က့ၤသးကသ့အဂီၢ်န့ၣ် အဝဲအဲၣ်ဒိးဆၢထၢၣ်ဝဲဒၣ်ဒ်သိး အဝဲ တၢ်ဖိတၢ်လံၤတခါလၢ အကမၤဃူမၤဖိးတၢ်လီၤ. ခီဖျိလၢအကမၤဃူမၤဖိးတၢ်အဃိသတး လၢနအဝဲအတၢ်သးအတၢ်အဲၣ်ဒိးမၤဃူမၤဖိးအဃိန့ၣ် အဝဲန့ၣ်ဒ်သိးယတဲမုၢ်ကီး သီခါဒၣ်လဲာ်န့ၣ် အဝဲကဘၣ်အဲၣ်ဒုၣ်ဒါလီၤ. ဒီးသရၣ်ဒိၣ်ဒီးအလုၢ်လၢ်အိၣ်စ့ၢ်ကီးကဲန့ၣ်လီၤ. ခီပညီန့ၣ် ကဘၣ်မၤဃူမၤဖိးတၢ်လီၤ. ဒီးပှၤလၢအမၤဃူမၤဖိးတၢ် မ့မ့ၢ်ပှၤလၢ စူၢ်က့ၤနာ်က့ၤတၢ်ဖိလၢပှၤဘျၢထံမ့ၢ်ဂ့ၤ ပှၤခရံာ်ဖိ ပှၤလၢအကိးလီၤပှၤခရံာ်ဖိသ့ၣ်တဖၣ်ဒီး ပှၤလၢအမၤဃူမၤဖိးတၢ်န့ၣ် ဘၣ် ဘၣ်တၢ်ကိးအီၤလၢယွၤအဖိခွါလီၤ. န့ၣ်လၢပသ့ၣ်ညါလီၤနီၤ. ဒီးပှၤလၢအမၤအိၣ်ထီၣ်တၢ်အ့ၣ်လိာ်ဆိးက့လိာ်တဂၤလၢ်လၢ်န့ၣ် ဘၣ်တၢ်ကိးလၢမုၣ်ကီၤလံၢ်လီၤ. န့ၣ်ပသ့ၣ်ညါကဲန့ၣ်လီၤနီၤ. အဃိန့ၣ် ဒ်န့ၣ်အသိးယအဲၣ်ဒိးတဲလၢ ပှၤကညီတဂၤန့ၣ် အတၢ်မၤဘၣ်အိၣ်ဝဲ ဒီးတဘၣ်ဘၣ်အိၣ်ဝဲ, ဘၣ်ဆၣ်သနာ်က့ ပကတဲလဲၣ် ပကဘၣ်ဆိၣ်လီၤသး ထုလီၤသး အ့ၣ်လီၤသး ဝးလီၤသးလၢတၢ်ကစီၣ်အပူၤန့ၣ် အလီၢ်တအိၣ်ဘၣ် ဒီပုၢ်ဝဲၢ်သ့ၣ်. ယဆိကမိၣ်လၢအလီၢ်တအိၣ်ဘၣ်. ပကြၢးမၤဃူမၤဖိးလိာ်သး ပတၢ်ထံၣ်လၢအပူၤကွံာ်သ့ၣ်တဖၣ်န့ၣ် အကကမၣ်ကအိၣ်ဝဲ ဒီးအဘၣ်ကအိၣ်ဝဲ, အဃိမ့ၢ်တဘၣ်ဘၣ်န့ၣ် ပကြၢးလူၤဘှါစဲက့ၤ တကဒဲကဒဲပကဘၣ် ပှၤလၢအမၤတၢ်ကစီၣ်သ့ၣ်တဖၣ်ဒီး ကမၤဒၣ်ဝဲတၢ်ကစီၣ်လဲၤဒ်သိးတၢ်ကစီၣ်လိၤလိၤအသိး ကတိၤထီဒုးအိၣ်ထီၣ်တၢ်ထီဒုၣ်ထီဒါတဂ့ၤ. တၢ်ကစီၣ်န့ၣ် ပကလဲၤဒ်အီၤသိး တၢ်ကစီၣ်ဒီး အခီပညီတနံၤညါအံၤန့ၣ် ပယီၤဟဲထီၣ်ဝဲဒၣ်လၢ သုးက့ဃုလီၤ ဟဲထီၣ်ပှၤဂၤ50လီၤ ကခးသံ ဟဲထီၣ်ခးသံဝဲဒၣ် ပတဲဒိ သုးဝဲန့ၣ်လီၤ ကဟဲထီၣ်ခးဝဲဒၣ်ပှၤဖဲန့ၣ်လီၤ အခီပညီ ပယီၤန့ၣ်အကျိပၢ်အခိၣ်50လီၤ မ့ၢ်နီၢ်ခီပယီၤန့ၣ်လဲၤအ့ၣ်ဆါဖဲန့ၣ်လီၤ ပယီၤန့ၣ်လဲၤဆံၣ်ဆါဖဲန့ၣ်လီၤ အန့ၣ်ပတဲတၢ်ကစီၣ် အဝဲန့ၣ် မ့မ့ၢ်လၢ ပမ့ၢ်ဝဲဒၣ် ပမ့ၢ်တဲလၢ နၤန့ၣ်နမၤတၢ်တဘၣ်ဘၣ် နၤန့ၣ်နမၤတၢ်ဒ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 ်အဃိတဘၣ်ဘၣ်န့ၣ် အကဲပသိၣ်လိာ်သး ပ judge လိာ်သး အဝဲန့ၣ်တမ့ၢ်လၢတၢ်ကစီၣ်ဘၣ်. ခီပညီတၢ်ကစီၣ်န့ၣ် အဝဲဟဲလိၤလိၤဝဲဒၣ်လၢ တနံၤညါအံၤန့ၣ် ဒ်သိးပတဲဒိတနံၤညါအံၤ ပှၤကွၢ်ယၤယဲၢ်ဂၤလီၤ. အခီပညီယတဲဒၣ်ခဲအံၤန့ၣ် ပှၤကွၢ်ယၤယဲၢ်ဂၤလီၤ ပှၤလၢအသးအိၣ်ကွၢ်ဝဲသ့ၣ်တဖၣ်ဒီးယစံးဘျုး အဃိပဘၣ်လဲၤဒ်သိးတၢ်ကစီၣ်အသိး အဃိ ပက့ၤကွၢ်က့ၤလၢ BBC, VOA, RFA အဝဲ CNN အဝဲ CTV ဘျီလၢ America တၢ်ကစီၣ်သ့ၣ်တဖၣ်န့ၣ် အတတဲပှၤဂ့ၢ်နီတဂၤဘၣ်. အဝဲတဲဝဲတဲဝဲတၢ်ဂ့ၢ် ပှၤတဂၤန့ၣ်လဲၤဒ်န့ၣ်လီၤ. လၢပကအ့ၣ်လိာ်သး ကဆိၣ်လိာ်သး ကထုလိာ်သး အဝဲတတဲ တဲဝဲအလီၢ်တအိၣ်ဘၣ်. အဃိဒ်သိးပမၤတၢ်ကစီၣ်စ့ၢ်ကီး အိၣ်ဒီးတၢ်ကစီၣ်တၢ်ဘျၢစ့ၢ်ကီး ဘၣ်ဆၣ်သနာ်က့အီၤဒ်န့ၣ် ပဝဲ တၢ်လၢတၢ်ကစီၣ်န့ၣ် private တၢ်ကစီၣ်အိၣ်ဝဲ ဒီး အဝဲတရားဝင်တၢ်ကစီၣ်လၢဘၣ်တၢ် register လၢ အဝဲ ပဒိၣ်အိၣ်စ့ၢ်ကီးဝဲ အဃိန့ၣ်ဒီး ပကြၢးသ့ၣ်ညါစ့ၢ်ကီး တၢ်လၢတၢ်ကစီၣ်လၢအကဘၣ် ပတဲ private တၢ်ကစီၣ်မ့ၢ်ဂ့ၤ ပဒိၣ်တၢ်ကစီၣ်မ့ၢ်ဂ့ၤ ပကဘၣ်ပိာ်ထွဲစ့ၢ်ကီးတၢ်ဘျၢခံလီၤ. အဝဲန့ၣ်ပကြၢးသ့ၣ်ညါစ့ၢ်ကီး ပဟဲတုၤလၢထံဒိၣ်ကီၢ်လဲၢ်န့ၣ် ပကြၢးပာ်သူၣ်ပာ်သးစ့ၢ်ကီးလီၤ. အဃိသရၣ်ဒိၣ်လွဲဖီအတၢ်လဲၤခဲအံၤ ယထံၣ်လၢ အဝဲအသးအိၣ်ဝဲဒၣ်လၢအပှၤကလုာ်အတၢ်ဒိၣ်ထီၣ်ထီထီၣ် အပှၤကလုာ်အတၢ်ဒိၣ် အတၢ်မိၣ်န့ၢ်သးလီ အပှၤကလုာ်ကန့ၢ်ဘၣ်အတၢ်သဘျ့ အဝဲတဂၤအသးကမၤဒၣ်လဲၣ် အန့ၢ်ဘၣ်အကစၢ်ကီၢ်လၢပျၢၤန့ၣ် အတၢ်အိၣ်ပာ်စၢၤ specially လၢအအိၣ်ဖျဲၣ်ဒီး proof လီၤန့ၣ် ဘျီဃီန့ၣ် အဝဲကဲထီၣ်ပှၤကၠီတဲာ်ဖိလီၤ. ဒီးသရၣ်ဒိၣ်လွဲဖီ ပကတဲလၢသရၣ်ဒိၣ်လွဲဖီန့ၣ် အဲၣ်ဒိးဟံးန့ၢ်ဝဲဒၣ် ကီၢ်သူလ့ၤအစိအကမီၤ ကအဲၣ်ဒိးပၢကီၢ်သူလ့ၤ အမၤဝဲတအိၣ်ထီၣ်လၢၤဘၣ် အသးနံၣ်ဖိဖးအါလံ. ပမ့ၢ်တဲလၢ မုၢ်ဆ့ၣ်မုၢ်ဂီၤတၢ်ကတိၤန့ၣ် အသးနံၣ်ဖိဖးအါလံ. ဘၣ်ဆၣ်သနာ်က့ဒီး ခီဖျိလၢအတၢ်အဲၣ်အပှၤကလုာ် တၢ်အဲၣ်ဘၣ်ပှၤကညီကလုာ်အဃိသတးဒီး အကစၢ်ဂဲၤလိာ်ဝဲ ဒီးအဃိန့ၣ် ပကြၢးနၢ်ပၢၢ်စ့ၢ်ကီးတၢ်ဝဲန့ၣ် မ်ပသုတအ့ၣ်လိာ်သးတဲာ်လိာ်သးဃိလိာ်သးလၢ တၢ်လၢအတမ့ၢ်တၢ်ဘၣ်တဂ့ၤ ဒီးတၢ်လၢပဆိကမိၣ်န့ၣ် မ်သုတဒိးထီၣ်တၢ်အ့ၣ်လိာ်ဆိးက့လိာ်တဂ့ၤန့ၣ် ယဃ့ကညးဒ်န့ၣ်. အဃိဒီးအဝဲန့ၣ် သရၣ်ဒိၣ်လွဲဖီနာ်က့ ယဃ့ကညးအီၤ ဝံသးစူၤန့ၣ် မ့ၢ်သ့ဒီးတဘၣ်ဟးထီၣ်တၢ်ဖံးတၢ်မၤဝဲန့ၣ်တဂ့ၤ. ဘၣ်ဆၣ်သနာ်က့ဒီးမ့ၢ်လီၤ. တၢ်လၢနမၤတၢ်တမံၤလၢ်လၢ်န့ၣ် နကဘၣ်ကွၢ်ဆၢၣ်မဲာ်ဒီးတၢ်ဆူၣ်တၢ်မဲလီၤ. နကဘၣ်ကွၢ်ဆၢၣ်မဲာ်ဒီးတၢ်ဆူၣ်တၢ်မဲ နကဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ ဒီးပှၤအဲၣ်နၤကအိၣ်ဒီးပှၤသးဟ့နၤကအိၣ်လီၤ. ပှၤထံၣ်နၤလၢအဂ့ၤကအိၣ်ဒီးပှၤကထံၣ်နၤလၢအအၢကအိၣ်လီၤ. ပှၤလၢအထံၣ်နၤလၢအဘၣ်အိၣ်ဒီးပှၤထံၣ်နၤလၢအကမၣ်ကအိၣ်လီၤ. အဃိဒီးယဆၢမုၢ်လၢ်လၢ မ်သုတဟးထီၣ်တဂ့ၤ ဘၣ်မနုၤလဲၣ်. ဖဲပှၤခံဂၤသၢဂၤအတၢ်စံးတၢ်ကတိၤအဃိ ဒီးပှၤအါဂၤန့ၣ် ကွၢ်မုၢ်လၢ်ဒံးတၢ်လၢနၤအိၣ်ဒံး ပှၤအါဂၤန့ၣ် မုၢ်လၢ်ဒံးတၢ်လၢနၤအိၣ်ဒံး အဃိန့ၣ် မ်နသုတဟးထီၣ်တဂ့ၤ. ယဃ့ကညးလီၤမ့ၢ်နီၤ အခီပညီန့ၣ် ဘၣ်ဆၣ်နမ့ၢ်ဟးထီၣ်လၢယမၤတသ့ဘၣ်. အဃိန့ၣ်ဒီးမၤတဘၣ်ဘၣ်. အခီပညီယဃ့ကညးလၢ ပပှၤကလုာ်ခဲအံၤ ပပှၤကလုာ်ခဲအံၤဒ် လၢသုးက့သၢတပၤမ့ၢ်ဂ့ၤ သုးက့ယဲၢ်တပၤမ့ၢ်ဂ့ၤန့ၣ် တၢ်ကီတၢ်ခဲ တၢ်နးတၢ်ဖှီၣ်န့ၣ် ဟဲထီၣ်ဒီဒူၣ် ဒီး ပအဲၣ်ဒိးတဲလၢ မ်နကအိၣ်ဒီးပှၤဒီးလဲၤဒီးပှၤဘၣ် ဖဲနမၤသ့လီၤ ဖဲနတၢ်သ့တၢ်လၢ်အိၣ်လီၤမၤ တဘၣ်ဂုာ်ခံတဂ့ၤ တဘၣ် သူၣ်ဟးဂီၤသးဟးဂီၤတဂ့ၤ. အခီပညီဒီး ဖဲနမၤသ့လီၤန့ၣ်နမၤ ပှၤလၢအိၣ်လၢကီၢ်မုၢ်ကီၢ်ချၢသ့ၣ်တဖၣ်စ့ၢ်ကီး ယအဲၣ်ဒိးဃ့ကညးဒ်အံၤ, သုသးမ့ၢ်အိၣ်လၢမၤစၢၤ သရၣ်ဒိၣ်လၢဖီဒီးမၤစၢၤ မ့ၢ်သးတအိၣ်မၤစၢၤဘၣ်န့ၣ် မၤတဂ့ၤနီၤ, မၤစၢၤမ့ၢ်ဝံၤဒီး တဲအၢတဲသီထွဲလၢအခံတဂ့ၤ, ဒ်သုမၤတၢ်န့ၣ် သးမံစ့ၢ်ကီးသု, သးမ့ၢ်တအိၣ်ဘၣ်န့ၣ် ဝံသးစူၤပာ်အီၤသးဘျၢဘျၢဖိ OK ယမၤတအိၣ်ထီၣ်ဘၣ်ဒီးမၤတဂ့ၤ. အဃိန့ၣ် န့ၣ်တမ့ၢ်လၢယတဲဆါ ယတအဲၣ်ဒိးတဲဆါပှၤနီတဂၤဘၣ်မ့ၢ်နီၤ, ခီပညီယအဲၣ်ဒိးတဲတခါလၢ ပမၤတၢ်န့ၣ် ပဆၢမုၢ်လၢ်လၢ ပတၢ်မၤန့ၣ် ကဒိၣ်ထီၣ်လီၤ. အခီပညီသုသးမ့ၢ်တဆိကမိၣ်တဂ့ၤလၢ တၢ်လီၢ်ဖဲန့ၣ်ဘၣ်န့ၣ် မၤတဂ့ၤ, လဲၤမၤအီၤဒ်လၢအဂၤတကတီၢ်ဒီး ဒီးအဝဲ ဒ်ပသရၣ်ဒိၣ်လွဲဖိအတၢ်သူၣ်ဆူၣ်သးဂဲၤအသိး နထံၣ်လၢအတလီၤပလိာ်ဘၣ်န့ၣ် အိၣ်ခိၣ်ဒိၣ်ဒီးကွၢ်ဒီးအဝဲလဲၤ ခီပညီနထံၣ်လၢတဘၣ်ဘၣ်န့ၣ် မၤတဂ့ၤ ပှၤလၢအမၤ ပှၤလၢအထံၣ်ဝဲလၢအဘၣ်သ့ၣ်တဖၣ်န့ၣ် ကလဲၤဒၣ်ဝဲဒီးကမၤဒၣ်ဝဲ အခီပညီပှၤလၢ ပမ့ၢ်မၤဒ်န့ၣ်ဒီး ခီပညီပထံၣ်လၢတဘၣ်ဘၣ် ပထံၣ်လၢကမၣ် လၢထံၣ်လၢန့ၣ် အဝဲတဂၤထံၣ်တမံၤ အဝဲတဂၤထံၣ်တမံၤ ကဲထီၣ်တၢ်လီၤမုၢ်လီၤဖးဖးဒိၣ် ဒီး လၢအပူၤကွံာ်န့ၣ် ပကထံၣ်ခဲန့ၣ် ဖဲကီၢ်ကၠီၣ်တဲၣ်အပူၤ ပထံၣ်လၢ KTG ဒီး သရၣ်ဒိၣ်လွဲဖိသ့ၣ်တဖၣ် အဝဲတၢ်ဟူးတၢ် သရၣ်ဒိၣ်လွဲဖိဒီး အဝဲတမၤတၢ်လၢ KTG လၢၤဘၣ်မ့ၢ်နီၤ ဘၣ်ဆၣ်သနာ်က့န့ၣ် လၢအဝဲသ့ၣ်တဖၣ်အတၢ်ဟူးတၢ်ဂဲၤန့ၣ် အတၢ်ဟူးတၢ်ဂဲၤအဃိန့ၣ် ဟုသးန့ၣ် ကဘၣ်လဲၤလီၤဝဲအထၢၣ် 500, 500 န့ၣ် လဲၤတဖျိဘၣ်န့ၣ် အဝဲသ့ၣ်ရဲၣ်ကျဲၤဝဲဒၣ်ဒီးပှၤခိၣ်ပှၤနၢ်သ့ၣ်တဖၣ် ဘၣ်တၢ်ဟ့ၣ်ဂံၢ်ဟ့ၣ် ဘၣ်တၢ်ပျဲအီၤ ဘၣ်တၢ်ပျဲအီၤ ဒီးပဝဲန့ၣ် ပအိၣ်လၢအံၤန့ၣ် မ့ၢ်ပအိၣ်လၢတၢ်လီၢ်ဖဲအံၤ ပရဲၣ်ပကျဲၤကနံၤဧါ တၢ်ဖဲန့ၣ် ပမၤတန့ၢ်ဘၣ်. တၢ်လီၢ်ဝဲန့ၣ် ပမၤဟူတသ့ဘၣ်. အဃိစုနၢလၢအလီၢ် ခီၣ်နၢလၢအလီၢ် စုတခီလၢအလီၢ် ခိၣ်သူတဘိလၢအလီၢ် ခိၣ်သူအဘျုးတအိၣ်ဘၣ် တဘၣ်ဆိကမိၣ်တဂ့ၤ. အဘျုးအိၣ် ပမ့ၢ်တဲလၢတၢ်အိၣ်ဆူၣ်အိၣ်ချ့ကျိာ်န့ၣ် ခိၣ်သူဒၣ်လဲာ်အဒီသဒၢဝဲဒၣ်တၢ်ဟူးတၢ်ဃးလၢကဟဲဘၣ်နၤ, ဒီးခိၣ်သူဒၣ်လဲာ်န့ၣ် အဝဲဒီသဒၢန့ၢ်နၤ မုၢ်တၢ်ကိၢ်လၢကဟဲမၤဘၣ်ဒိဆါနၤ ဒ်သိး နခိၣ်ဘ့ၣ်သ့ၣ်တဖၣ်သုတဟဲကဲထီၣ်ဝဲဒၣ် အဝဲ cancer တဂ့ၤ. အဝဲန့ၣ် တခါလၢအလီၢ်န့ၣ် ပကြၢးပျဲလီၤပသး, ပတဘၣ်အ့ၣ်လီၤတိၢ်လီၤဝးလီၤပသးဘၣ်. တၢ်ကစီၣ်အိၣ်တဘျုးဖျၢၣ် ယထံၣ်ဘၣ်တဘျုးဖျၢၣ်, ဒီးယကနၣ်စ့ၢ်ကီးပှၤတၢ်ကစီၣ်, တမ့ၢ်လၢ တနီၤန့ၣ် တမ့ၢ်လၢအမၤလၢတၢ်ကစီၣ်ဘၣ်. ခီပညီ ကဲက့ၤဝဲဒၣ်လၢမၤလၢ မၤနီၤ ကဲထီၣ်က့ၤလၢအဝဲဒၣ်မၤအိၣ်ထီၣ်ဝဲဒၣ် တၢ်မနုၤလဲၣ်, မၤအိၣ်ထီၣ်က့ၤဝဲဒၣ်အကစၢ်စံးဘှီယဲၢ်ဒီးအကစၢ်လီၤ. မၤအိၣ်ထီၣ်စံးဘှီယဲၢ်ဒီးအကစၢ်န့ၣ် အဝဲ ဟးမိၢ်လံၤမိၢ်မွၤတၢ်ဘျီဝဲဒၣ် ဒုးအိၣ်ထီၣ်ဝဲဒၣ်တၢ်သဘံၣ်သဘုၣ်, တၢ်သ့ၣ်တဖၣ်န့ၣ် ဒီပုၢ်ဝဲၢ်သ့ၣ်တဖၣ် ပတဲဝဲဒၣ် ပတဲပယီၤတဂ့ၤဘၣ်, ပတဲ BGF တဂ့ၤဘၣ်, ပတဲပှၤသ့ၣ်တဖၣ်န့ၣ် လၢပှၤလၢအက့ၤမၤသကိးတၢ်ဒီးပယီၤသ့ၣ်တဖၣ်တဂ့ၤဘၣ်, ပဝဲစ့ၢ်ကီးပလီၤဆီတၢ်မနုၤလဲၣ်. ပတလီၤဆီဘၣ်. ဘၣ်မနုၤအဃိလၢယတဲလၢပတလီၤဆီဘၣ်လဲၣ်. ခီဖျိလၢပတၢ်သူၣ်ကဆှီသးကဆှီတအိၣ်လၢပပူၤဘၣ်. ဒီးပဒုးအိၣ်ထီၣ်စ့ၢ်ကီးတၢ်သဘံၣ်သဘုၣ်လီၤ. ပတမၤသကိးတၢ်ဒီး NCA ဘၣ်, ပတမၤသကိးတၢ်ဒီး BGF ဘၣ်, ပတမၤသကိးတၢ်ဒီး PC ဘၣ်, ပတမၤသကိးတၢ်, ဘၣ်ဆၣ်သနာ်က့ လၢပတၢ်အဲၣ်အဃိန့ၣ် ပကဲထီၣ်စ့ၢ်ကီးဒုၣ်ဒါအစုကဝဲၤတခီဒံး, ပဘၣ်ပာ်သူၣ်ပာ်သးစ့ၢ်ကီး အဝဲန့ၣ် တမ့ၢ်လၢ ယအဲၣ်ဒိး တမ့ၢ်လၢယတဲပှၤနီတဂၤဘၣ်နီၤ, ခီပညီဒီး ယအဲၣ်ဒိးတဲ ပှၤလၢအိၣ်လၢကျဲပူၤသ့ၣ်တဖၣ်ဒီးကဘၣ်ဝဲန့ၣ်နီၤ. တမ့ၢ်လၢပကဘၣ်မၤ ပကဘၣ်ထံၣ်လၢအိၣ် ယၤအံၤန့ၣ် ယမၤတၢ်ဘၣ်လီၤ ပှၤကဘၣ်ပိာ်ယခံလီၤ ပှၤတဂၤတပိာ်ယခံဘၣ်န့ၣ် အဝဲန့ၣ် ယထံၣ်ကမၣ်အီၤလီၤ. တဘၣ်မ့ၢ်ဒ်န့ၣ်ဘၣ်. နဲနအီၣ်မ့ၢ်ဝံၣ်လၢမုၢ်ဂ့ၤတိၢ်န့ၣ် နအီၣ်ဒၣ်န့ၣ်, ယဲယအီၣ်မ့ၢ်ဝံၣ်လၢမုၢ်ဂ့ၤသၣ်န့ၣ် ယကအီၣ်ဒၣ်ဝဲ, ဒီးယဲဝဲတဂၤမ့ၢ်အီၣ်မ့ၢ်ဝံၣ်လၢပသွဲသၣ်န့ၣ် ကအီၣ်ဒၣ်ဝဲ. အဃိန့ၣ် ပကြၢးနၢ်ပၢၢ်လီၤပသးစ့ၢ်ကီး. အဝဲန့ၣ်မ့ၢ်ဒၣ်တၢ်ဟ့ၣ်ပလီၢ်ဒီပုၢ်ဒီဝဲၢ်သ့ၣ်တဖၣ် ပှၤလၢအမၤတၢ်ကစီၣ်န့ၣ် အရ့ဒိၣ်ကဒိၣ်ကတၢၢ်လီၤ. ဒ်ပမၤတၢ် ပှၤမၤတၢ်ပၢၢ်ဆၢန့ၣ် မ့ၢ်မၤကမၣ်တၢ်ဒီးအကျဲကမၣ်အသိးန့ၣ် ဒုၣ်ဒါဟံးန့ၢ်တၢ်လီၢ်ဟီၣ်ကဝီၤနံၣ်အသိးန့ၣ် ပဝဲဒၣ်စ့ၢ်ကီး ပမၤကမၣ် ပမ့ၢ်မၤကမၣ်တၢ်ကစီၣ်န့ၣ် ဒုၣ်ဒါဟံးန့ၢ်ပသးနံၣ်စ့ၢ်ကီးတဘျီဃီလီၤ. အန့ၣ်ပကြၢးပာ်သူၣ်ပာ်သး တုၤဒုၣ်ဒါဟံးန့ၢ်နသးမ့ၢ်နံၣ်န့ၣ် အဝဲကဟဲဖၢနုာ်န့ၢ်နၤ တၢ်ကစီၣ်တနံၤညါအံၤကဲနီၤ ဝံသးစူၤနတဲလီၤန့ၢ်ယၤ တၢ်ကစီၣ်ခါအံၤ နီၢ်ကီၢ်လီၤ တၢ်ကစီၣ်ဝဲနီၢ်ကီၢ်လီၤ. ပှၤလံၣ်နၤတၢ်ကိးနံၤ ပှၤကိးလၢပှၤမၤဝဲဒၣ် ဝါဒဖြန့် လၢနဖီခိၣ်န့ၣ် ပှၤမၤညီညီဃိလီၤ. တမ့ၢ်လၢတဘၣ်ဆိကမိၣ်လၢယၤယဘၣ်လီၤန့ၣ် တဘၣ်ဆိကမိၣ်နီတဘျီတဂ့ၤ. ယမ့မ့ၢ်ပှၤလၢအအဲၣ်အပှၤကလုာ် ယမ့မ့ၢ်ပှၤတဂၤလၢအအဲၣ်ဒိးမၤတၢ်လၢအပှၤကလုာ်တဂၤ ကဘၣ်သ့ဘီလီၤသးတဘိယူၢ်ဃီလီၤ. တၢ်ကဘၣ်ဟဲဘၣ်နၤ ဒီး လၢယမ့မ့ၢ်ယပှၤကလုာ် ယအဲၣ်ယပှၤကလုာ် လ့ၤတက့ၤယတဘၣ်ပာ်ထီၣ်ယပှၤကလုာ်အတၢ်ကမၣ်လၢယထးခိၣ်ထံးနီတဘျီဘၣ်. အဝဲန့ၣ် ခိၣ်နၢ်တဂၤလၢအမ့ၢ်အဲၣ်ဒိးပၢဆှၢတၢ်လၢခိၣ်နၢ်အကံၢ်စီန့ၣ် ပှၤတဂၤလၢအမ့ၢ်အဲၣ်ဒိးအဲၣ်အပှၤကလုာ် ပှၤတဂၤလၢအမ့ၢ်အဲၣ်ဒိး ပှၤလၢအအဲၣ်အပှၤကလုာ်တဂၤလၢ်လၢ်န့ၣ် ပှၤလၢအအဲၣ်ဒိးမၤတၢ်လၢအပှၤကလုာ်အဂီၢ်တဂၤလၢ်လၢ်န့ၣ် အကဘၣ်သံဆိ ကဘၣ်တူၢ်ဆါသးဆိ ကဘၣ်မၤ အကဘၣ်ကီဘၣ်ခဲဆိ ပဝဲဒၣ် လီၢ်ဆ့ၣ်နီၤတဖျၢၣ်ဃီအပူၤ ပမ့ၢ်အ့ၣ်လိာ်ပသးန့ၣ် အဝဲန့ၣ်လီၤဖးကဒီးသီတဖုလီၤ. လီၤဖးဒ်သိး NCA ဒီး အဝဲ KNU လီၤ. ဘျီဒီးလီၤဖးကဒီး DKBA ဒီးလၢအပူၤကွံာ်ဒီးကန့ၣ်လီၤ. အခီပညီပတၢ်လီၤဖးသ့ၣ်တဖၣ်အဘျီအါမးန့ၣ် အခဲပကပျဲလီၤဖးဒံးလၢသးအတၢ်လီၤဖးအသီတဘျီဒံးဧါ, မ်သုတမၤတဂ့ၤ. ယအဲၣ်ဒိးဃ့ကညးလၢမ်သုတမၤတဂ့ၤ. အဃိ ယဲယအဲၣ်ဒိးကတဲသရၣ်ဒိၣ်လၢဖီလၢ ယဃ့ဝံသးစူၤသရၣ်ဒိၣ်လၢဖီ, ဒီးယတမ့ၢ်တၢ်နီတမံၤဘၣ်. ယတမ့ၢ်စ့ၢ်ကီး မ့ၢ်တဲတၢ်ကတိၤလဲၣ် ယတမ့ၢ်စ့ၢ်ကီးပှၤမၤတၢ်ကစီၣ်ဖိဘၣ်, ဘၣ်ဆၣ်သနာ်က့ ယသးအိၣ်မၤတၢ်ကစီၣ်. တမ့ၢ်ယမူယဒါအိၣ်လၢယကဘၣ်မၤတၢ်ကစီၣ်ဘၣ်. ယသးအိၣ်မၤတၢ်ကစီၣ်, ယသးအိၣ်မၤတၢ်ကစီၣ်အဃိသတးန့ၣ် ယမၤဒၣ်ယဲ. တမ့ၢ်လၢ ပှၤဟ့ၣ်ယၤမူဒါအဃိ နကဘၣ်ဟံးထီၣ်မူဒါဒီးနဘၣ်မၤတၢ်ကစီၣ်လီၤန့ၣ် တမ့ၢ်ကဲန့ၣ်ဘၣ်. အဃိန့ၣ် ယအဲၣ်ဒိးဃ့ကညးသရၣ်ဒိၣ်လၢဖီလၢ ဒီပုၢ်ဒီဝဲၢ်သ့ၣ်တဖၣ်အမဲာ်ညါ, ဒီးလၢ ဒီပုၢ်ဝဲၢ်လၢကီၢ်ကၠီၣ်တဲၣ်ပူၤမ့ၢ်ဂ့ၤ, ဒီးဒီပုၢ်ဝဲၢ်လၢကီၢ်မုၢ်ကီၢ်ချၢမ့ၢ်ဂ့ၤ, ဒီးဒီပုၢ်ဝဲၢ်လၢထံလီၢ်ကီၢ်ပူၤမ့ၢ်အမဲာ်ညါ ယအဲၣ်ဒိးဃ့ကညး, မ်သုတအိၣ်ဘှံးတဂ့ၤ. တၢ်နးတၢ်ဖှီၣ်လၢကဟဲဘၣ်နၤန့ၣ် ကဘၣ်နၤလီၤ, တၢ်နကဲသရၣ်ဒိၣ်ဧါ. မ့ၢ်တဲယအဲၣ်ဒိးတဲလၢတၢ်နးတၢ်ဖှီၣ်လၢကဟဲဘၣ်နၤ ကဟဲဘၣ်နၤလီၤ. ဘၣ်ဆၣ်သနာ်က့ နကဲသရၣ်ဒိၣ်အဃိသတးဒီး ယဃ့ဝံသးစူၤနၤလၢ ဟးထီၣ်တဂ့ၤ, ဝံသးစူၤ, ဒီး မၤသကိးဒံးတၢ်ဒီးပဝဲပှၤကညီဖိ, ဒီးဒ်ပဝဲပှၤကညီဖိန့ၣ် ပှၤလၢ ပှၤစှၤဂၤဖိလၢ အကတိၤတၢ်လၢအတဘၣ်နသူၣ်နသးကအိၣ်ဝဲ, ဒီးပှၤဒီဒူၣ်လၢအဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲန့ၣ်အိၣ်ဝဲ. ပှၤဒီဒူၣ်လၢအဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲသ့ၣ်တဖၣ်န့ၣ် ပှၤစှၤဂၤဒီးပှၤဒီဒူၣ်န့ၣ် မ်နသုတတီလဲတဂ့ၤန့ၣ် ယအဲၣ်ဒိးဃ့ကညးသရၣ်ဒိၣ်လၢဖီဒ်န့ၣ်နီၤ. ယအဲၣ်ဒိးမၢသရၣ်ဒိၣ်လၢဖီလၢ အကအိၣ်ဒီးတၢ်အဲၣ်ဒံးပှၤ, မ်သုတပြးလီၤစုပြးလီၤခီၣ်တဂ့ၤ. အဃိဒီးဒီပုၢ်ဝဲၢ်လၢအတဲဘၣ်သရၣ်ဒိၣ်လၢဖီသ့ၣ်တဖၣ်ဒီး ယဃ့ကညးစ့ၢ်ကီးလၢ ပကဲပှၤကညီဒီးပကဲစ့ၢ်ကီးပှၤသူၣ်က့သးပှၢ်ဒီး ပကဲစ့ၢ်ကီးလၢပှၤလၢအတီခိၣ်ရိၣ်မဲစ့ၢ်ကီးဒီး မ်ပသုတချုးလၢပကကတိၤတၢ်ဒီး မ်တချုးလၢပကတဲတၢ်တမံၤမံၤဒီး ပဲာ်ထံနီၤဖး, ပဲာ်ထံနီၤဖးတၢ်ခဲလၢာ်ဝံၤဒီး မ်ပကတဲသကိး. အဃိန့ၣ် သရၣ်ဒိၣ်လၢဖီစ့ၢ်ကီး အဝဲဒၣ်အိၣ်ဝဲဒၣ်ဒီး ပတဲလၢအသဲဝဲ ဒီးဒ်သိးယတဲမုၢ်ကီးလီၤ ပှၤလၢဒီပုၢ်ဒီဝဲၢ်လၢအိၣ်လၢကီၢ်မုၢ်ကီၢ်ချၢသ့ၣ်တဖၣ် မ့ၢ်တအဲၣ်ဒိးမၤစၢၤဘၣ်န့ၣ် မၤတဂ့ၤ. လၢသရၣ်ဒိၣ်လၢဖီအတၢ်ဖံးတၢ်မၤတဖၣ်န့ၣ် မ့ၢ်တသးအိၣ်မၤစၢၤ မ့ၢ်တသးအိၣ်တိစၢၤ မ့ၢ်ထံၣ်လၢအကဲကျဲကမၣ်န့ၣ် မၤတဂ့ၤ. ဒီးမ့မ့ၢ်လၢထံၣ်လၢအဘၣ်ဒိၣ်န့ၣ်မၤ ခီပညီဒီး မ်သုတအိၣ်ထီၣ်ဒီးတၢ်အ့ၣ်လိာ်ဆိးက့လိာ် မ်သုတအိၣ်ဒီးတၢ်တဲလိာ်ဃိလိာ်ပသးတဂ့ၤ. ပဟဲတုၤလၢကီၢ်လၢအလဲၤထီၣ်လဲၤထီလံ ပမဲာ်သၣ်ချံကဘၣ်ကပီၤထီၣ်စ့ၢ်ကီး. ပဟဲတုၤလၢကီၢ်လၢအအိၣ်ဒီးတၢ် democracy လံ ပကမၤလိန့ၢ် democracy အက့ၢ်အဂီၤအကံၢ်အစီစ့ၢ်ကီး. မ်ပသုတမၤလိတၢ်လၢပတၢ်ဆိကမိၣ်ဒီး ပတဖးလံာ်ဖးလဲၢ်ဘၣ်တဂ့ၤ. ယအဲၣ်ဒိးတဲန့ၣ် ဖးစ့ၢ်ကီးလံာ်ဒီးကွၢ်စ့ၢ်ကီး ခဲဒၣ်ပှၤတလိၣ်နဖးလံာ်ဘၣ် ထဲနကွၢ်တၢ်ဂီၤမူ ဒီးနကွၢ်စ့ၢ်ကီးတၢ်ကစီၣ်တနံၤတနံၤဒီး ပဲာ်ထံနီၤဖးအခီပညီ တၢ်ကစီၣ်လၢကီၢ်ကၠီၣ်တဲၣ်ပူၤအိၣ်ဝဲ တၢ်ကစီၣ်လၢ ဟီၣ်ခိၣ်ချၢဒီဖျၢၣ်လီၤမး တၢ်ကယဲၢ်မ့ၢ်တၢ်ကစီၣ်န့ၣ်အိၣ်ဒီဖျၢၣ်လီၤ. ဘၣ်ဃးပှၤလၢအမၤတၢ်ကစီၣ်န့ၣ် လ့ၤတက့ၢ် တဘၣ်ကတိၤဆါပှၤနီတဂၤဘၣ်. တဘၣ်ကတိၤဆါပှၤနီတဂၤဘၣ်န့ၣ် အဝဲန့ၣ်မ့ၢ်ဒၣ်တၢ်ဟ့ၣ်ဒီပုၢ်လီၢ်ဒီပုၢ်ဒီဝဲၢ်သ့ၣ်တဖၣ်လီၤ. တၢ်လၢပမၤတၢ်ကစီၣ်န့ၣ် ကျဲအိၣ်တဘိလီၤလၢပကဘၣ်ကတိၤဒ်ပန့ၢ်ဘၣ်တၢ်ကစီၣ်အသိးလီၤ. ပန့ၢ်ဘၣ်တၢ်ကစီၣ်အသိး ဘၣ်ဆၣ်တၢ်ကစီၣ်လၢပမၤန့ၢ်အီၤလံ တၢ်ဝဲခဲက့ၤဘၣ်ဒိပှၤ ဒီးတၢ်ဝဲမ့ၢ်ဒုၣ်ဒါအတၢ်ဂီၤစုဂီၤခီၣ်ဧါ, ဒီးတၢ်ကစီၣ်ဝဲလၢပမၤန့ၣ် မ့ၢ် ခီပညီပှၤတဂၤဒီးတဂၤဒီး တစံးနာ်လိာ်သးအဃိပမၤန့ၢ်တၢ်ကစီၣ်ဝဲန့ၣ်ဧါ, ပှၤဒီးပှၤတဂၤဒီးတဂၤန့ၣ် ကွၢ်လိာ်သးတမုာ်အဃိဟ့ၣ်ပှၤတၢ်ကစီၣ်ဝဲန့ၣ်ဧါ, ပဘၣ်ပာ်သူၣ်ပာ်သးစ့ၢ်ကီး ခီပညီပန့ၢ်တၢ်ကစီၣ်လံ မ့ၢ်လံ ပတပှဲၤ အဃိန့ၣ် တၢ်ကစီၣ်န့ၣ် ထီဘိပဘၣ်ပှဲၤထံအီၤလီၤ. ပပှဲၤန့ၢ်မးန့ၣ် ပှၤလၢအဒိကနၣ်တၢ်သ့ၣ်တဖၣ်တဲဝဲ နတဲဒၣ်န့ၣ်တဘၣ်ဒံးဘၣ်နီၤ, နတဲဒၣ်န့ၣ်တဘၣ်ဒံး ဘၣ်ဆၣ်သနာ်က့ ပှၤလၢအခီပညီန့ၣ် ပပှဲၤလံ ပပှဲၤတသ့ဖဲအသ့လံ ပဂုာ်ကျဲးစၢးမၤတသ့ဖဲအသ့လံ, ဘၣ်ဆၣ်ဒ်ပတၢ်သ့တၢ်လၢ်အိၣ်အသိးန့ၣ် တၢ်ဝဲကမၤဘၣ်ဒိဝဲဒၣ်တၢ်ဝဲန့ၣ်လီၤ, တၢ်ဝဲကမၤဘၣ်ဒိတၢ်ဝဲန့ၣ်လီၤ. ပတအဲၣ်ဒိးလၢပပှၤကလုာ်အတၢ်လီၤမုၢ်လီၤဖးဟဲအါထီၣ်ဘၣ်. ဒီးအဃိန့ၣ် ပအဲၣ်ဒိးလၢပပှၤကလုာ်သ့ၣ်တဖၣ် ကအိၣ်ဃူအိၣ်ဖိးလိာ်သးအဃိ, ပဆၢမုၢ်လၢ်လၢကဟဲက့ၤမၤသကိးတၢ်အဃိ, ပကမၤသကိး, ဒီးယနၢ်ဟူဒီးတၢ်ကစီၣ်တနီၤအဂၤ, ဒီးတၢ်လၢ တၢ်ကစီၣ်တနီၤအဂၤန့ၣ် အဝဲအကဲထီၣ်သးတမျိုးနီၤ, တမ့ၢ်လၢယတဲဆါပှၤနီတဂၤဘၣ်နီၤ, ယအဲၣ်ဒိးတဲပျးလီၤနီၤ, ဒီးအမၤလိာ်သးဒ်လဲၣ်န့ၣ် အဝဲလဲၤထိၣ်သတြီၤသးဒီး ပှၤဘၣ်မူဘၣ်ဒါဒီး ထိၣ်သတြီၤသးဒီးပှၤဘၣ်မူဘၣ်ဒါဒီး အခီပညီတၢ်လၢပှၤဘၣ်မူဘၣ်ဒါတဂၤအမူဒါန့ၣ် တၢ်လၢအတဲထီၣ်ဝဲသ့အိၣ်ဝဲ, ဒီးတၢ်လၢအတဲဝဲတသ့ဘၣ်အိၣ်ဝဲ, ဒီးတၢ်လၢအမၤဝဲဖျါဝဲအခံဂီၤသ့အိၣ်ဝဲ, ဒီးပှၤလၢအမၤတဖျါ, ခီပညီပှၤလၢအကဲဘူးဝဲဒၣ် ပှၤလၢအမၤဘူတၢ်လၢတၢ်ပၢတၢ်ပြး ယဆိကမိၣ်ကနၢ်ပၢၢ်ဝဲအါတစဲးနီၤ, ဒီးပှၤလၢအမၤဘူတၢ်ပှၤတဝၢပူၤသ့ၣ်တဖၣ်ဒီး အကနၢ်ပၢၢ်ဝဲအါတစဲး ဒီးပှၤလၢ တၢ်လၢနမၤနရ့ထီၣ်ပှၤတဂၤလၢခိၣ်လၢနၢ် ပှၤတဂၤကဲထီၣ်ခိၣ်နၢ်န့ၣ် အမ့ၢ်နသိၣ်အီၤသ့ နတဲအီၤသ့ နကဘၣ်တဲဒ်အီၤသ့ဒ်တၢ်သိၣ်တၢ်သီအသိး, ဘၣ်ဆၣ်သနာ်က့ တၢ်လၢကမျၢၢ်တဂၤ ကပာ်ဒ့ၣ်ပာ်ကမၣ်ဝဲဒၣ် ပှၤဘၣ်မူဘၣ်ဒါတဂၤန့ၣ် တသ့ဘၣ်အခီပညီန့ၣ် ကမျၢၢ်တဂၤလၢအပာ်ဒ့ၣ်ပာ်ကမၣ်ဝဲဒၣ်န့ၣ် အကဘၣ်ကပာ်ဒ့ၣ်ပာ်အခီပညီလၢအကျိၤအကျဲ, အဃိန့ၣ် ပထံၣ်ဘၣ်ဝဲဒၣ်လၢကီၢ်အမဲရကၤ ကီၢ်အမဲရကၤပကတဲ ကီၢ် Canada ပကတဲစ့ၢ်ကီး ခိၣ်နၢ်တဂၤလၢပှၤတကးအံၤဘၣ်န့ၣ် ပှၤဘၣ်စးဒးပၠးဝဲ, ပှၤဘၣ်စးဒးပၠးဒီဒူၣ်, ပှၤဘၣ်စးဒးပၠးဒီဒူၣ်ဒီးပာ်ဖျါသကိးတၢ်ပာ်သးဒီဒူၣ် အခီပညီဘၣ်မနုၤအဃိလဲၣ် ခိၣ်နၢ်အတၢ်မၤ ဒီးခိၣ်နၢ်စ့ၢ်ကီး အဝဲကဘၣ်ဘှါစၢက့ၤဝဲ သတင်းစာရှင်းလင်းပွဲ အဝဲန့ၣ်ပှၤကိးဝဲလၢ သတင်းစာရှင်းလင်းပွဲ အိၣ်စ့ၢ်ကီးဝဲ, မ့ၢ်ဧါ, ခီပညီတၢ်တဘၣ်ဘၣ်န့ၣ် အခီပညီန့ၣ် ပှၤမၤတၢ်ကစီၣ်ဖိသ့ၣ်တဖၣ်ကဘၣ်လဲၤဆိအိၣ်ဒီးကသံကွၢ် ပနၢ်ဟူတၢ်ကစီၣ်ဝဲအံၤလီၤ, တၢ်မၤအသးဒ်လီၤ, နဲနတၢ်ပာ်သူၣ်ပာ်သးအိၣ်ဒ်လဲၣ် နကဘၣ်တဲပၠးဝဲ, အခီပညီန့ၣ် အဝဲန့ၣ်မ့ၢ်အဲၣ်ဒိးဟ့ၣ်နၤအတၢ်ခွဲးတၢ်ယာ်လၢ ကမၤ သတင်းစာရှင်းလင်းပွဲ မးန့ၣ် အဝဲန့ၣ်န့ၢ်ဘၣ်အီၤသ့က့လီၤ. အဃိတနီၤနီၤန့ၣ် တမ့ၢ်ဘၣ် အခီပညီထိၣ်သတြီၤလိာ်သးဘျီဃီန့ၣ် ဃုကမှံကမၢ်ဒီးတၢ်ဒီးအိၣ်ဒီးတဒူၣ်ဒီး, အဃိန့ၣ် မ်ပသုတမၤတၢ်သ့ၣ်တဖၣ်န့ၣ်တဂ့ၤ, ယအဲၣ်ဒိးတဲမ်ပသုတမၤတဂ့ၤ. ပပှၤကလုာ်အတၢ်ကအုကစွါ ပပှၤကလုာ်အတၢ်မဲာ်ထံမဲာ်နိ ပပှၤကလုာ်အတၢ်ကီတၢ်ခဲ, ပဝဲန့ၣ် ပဟဲအိၣ်သဘျ့ဘၣ် ပလဲၤက့ၤသဘျ့ဘၣ်, သဘျ့ဘၣ်လံန့ၣ် မ်ပနၢ်ပၢၢ်သကိးစ့ၢ်ကီး ပပှၤကလုာ်အတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်စ့ၢ်ကီး ကဲတၢ်ဝဲယမ့ၢ်မၤန့ၣ် ခါဆူညါတၢ်ဝဲန့ၣ် ကပိာ်ထွဲခံကလဲၣ်, တၢ်ဝဲယမ့ၢ်ဒုးအိၣ်ထီၣ်ကဲန့ၣ် တၢ်ဝဲန့ၣ် မနုၤကပိာ်ထွဲထီၣ်ခံလဲၣ်, တၢ်ကီတၢ်ခဲသ့ၣ်တဖၣ်ကအိၣ်ဒံးအါမး. ပဆိကမိၣ် ပခိၣ်နူာ်တဖျၢၣ်ပဆိကမိၣ်တၢ်န့ၣ်, ဒီးခိၣ်နူာ်အဖျၢၣ်တဆံကလဲၤတၢ်န့ၣ် အခီပညီ ပလူၤပှၤအဖျၢၣ်တဆံတချုးဘၣ်. တဘျီဃီန့ၣ် အဃိန့ၣ် တချုးလၢပကမၤတၢ်န့ၣ်မ့ၢ်အဃိန့ၣ် အိၣ်ဒီးတၢ်တဲတၢ်ထီဘိယတဲလီၤ အိၣ်ဒီးတၢ်ပှဲၤထံး တၢ်တဲသကိးဖိသကိး တၢ်ကစီၣ်တခါလၢပကတဲလီၤလီၤန့ၣ် ပှၤဟ့ၣ်ပှၤတၢ်ကစီၣ်တနံၤညါ ပယီၤဟဲထီၣ်အဂၤတဆံလီၤ. ပဘၣ်လူၤဘျီဃီဒ်န့ၣ် ပှၤဟ့ၣ်ပှၤလံ, ဟ့ၣ်ပှၤလံမ့ၢ်လံ, လီၤန့ၣ်နဘၣ်လူၤထွဲဒံး, အမ့ၢ်ဧါ တၢ်ဝဲအမ့ၢ်ဧါ လီၤတံၢ်ဧါ, ပဘၣ်ပှဲၤထံဒံးဖဲန့ၣ် အခီပညီမ့ၢ်တဲလီၤတံၢ်, တၢ်ဝဲယမ့ၢ်ပာ်ဖျါန့ၣ် သုတူၢ်လိာ်ဧါ, ပဘၣ်သံကွၢ် ပဘၣ်ဃ့န့ၢ်ဒံးတၢ်ခွဲးတၢ်ယာ်လီၤတံၢ်လီၤဆဲးဒံး, ပှၤမ့ၢ်တဲပှၤလီၤတံၢ်လီၤ နပာ်ဖျါသ့လီၤမး, ပဝဲပတဲသ့ အဝဲန့ၣ် အဝဲဒၣ်တၢ်တခဲအံၤလၢယတဲန့ၣ် တမ့ၢ်တၢ်ကစီၣ်ဘၣ်နီၤ, အခီပညီန့ၣ် အိၣ်လၢယတဲပၠးက့ၤ တၢ်ဟ့ၣ်ပလီၢ်ဒီပုၢ်ဒီဝဲၢ်သ့ၣ်တဖၣ် ပကြၢးအိၣ်ဒီးတၢ်ပာ်သူၣ်ပာ်သး, အခီပညီ ပတမၤကဲန့ၣ်ဘၣ်ဒီး ပမ့ၢ်ဆဲးတိဆဲးခွဲးလိာ်သးတဂၤဘၣ်တဂၤ တဂၤဘၣ်တဂၤ တဂၤဘၣ်တဂၤ တဘိယူၢ်ဃီန့ၣ် ပကမၤန့ၢ်တၢ်သဘျ့, ပလီၢ်ကီၢ်ကီၢ်သူလ့ၤ, ပလီၢ်ကီၢ်တၢ်သဘျ့, ပလီၢ်ကီၢ်တၢ်ခွဲးတၢ်ယာ် ပကလဲၤမၤန့ၢ်ကလဲၣ် ထဲပဟဲအိၣ်လၢတၢ်သဘျ့ကီးမး ပဃူပဖိးတသ့ဒံးဘၣ်န့ၣ်, မ့ၢ်ဧါ. အဃိဆိကမိၣ်ထီၣ်စ့ၢ်ကီး ပှၤထံပှၤကီၢ် ပှၤအိၣ်ဒီး သုကထံၣ်လီၤ ယအဲၣ်ဒိးတဲပှၤလၢအိၣ်အမဲရကၤမ့ၢ်ဂ့ၤ ပှၤအိၣ်လၢကီၢ် Canada မ့ၢ် ပှၤလၢကီၢ်တဘ့ၣ်ဘ့ၣ်, ပှၤထံပှၤကီၢ်ပှၤဒုးအီၣ်ဒီးသွံၣ်ဒီးကၠီၤ ဒီးသွံၣ်ဒီးထံ, ဘၣ်ဆၣ်သနာ်က့တနီၤန့ၣ် ပှၤမၤနၢၤန့ၢ်ဝဲ တနီၤန့ၣ် ပှၤမၤက့ၤဝဲတၢ်မုာ်တၢ်ခုၣ်အဃိ ပှၤန့ၢ်ဘၣ်ဝဲ, အဝဲသ့ၣ်န့ၣ်ဆိကမိၣ် ကီၢ် Canada ကီၢ် Canada ပဒိၣ်ပပှၢ်ကီၢ် Canada တၢ်ကစီၣ်တတဲဆါပဝဲဒၣ် ပှၤလၢပှၤထူလံၤဖိနီတဘျီဘၣ်, ပှၤထူလံၤဖိန့ၣ် မၤတၢ်ဒ်ဒ်တဲတဲနီတဘျီ ထးခိၣ်တထံၣ်မးတသီၣ်ထီၣ်ဘၣ် မ့မ့ၢ်လၢအမဲရကၤနာ်က့ ဆိကမိၣ်က့ၤ ယကနၣ်အမဲရကၤတၢ်ကစီၣ်တဘိယူၢ်ဃီကလီၤ, ဘၣ်ဆၣ်ယတနၢ်ဟူတၢ်သ့ၣ်တဖၣ်န့ၣ်ဘၣ်. ပဝဲဒၣ်ဒီး ပဟဲအိၣ်ဒီး ပဟဲအိၣ်ဖဲဒီး မ့ၢ်မး NCA ဒီးပထံၣ်လၢတဂ့ၤဘၣ်တဘၣ်ဘၣ် တၢ်လၢ NCA ဒီး ပှၤလၢအမၤ NCA န့ၣ် ခီပညီပတဲအီၤ နမၤတၢ်ဝဲန့ၣ် ဝဲတၢ်ဝဲန့ၣ် ကမျၢၢ်တဘၣ်သးဘၣ် ပတဲအီၤသ့, ဘၣ်ဆၣ်သနာ်က့ လၢပကဘၣ်ဆိၣ်အီၤထုအီၤဃါအီၤန့ၣ် အလီၢ်တအိၣ်ဘၣ်. ဝဲန့ၣ် တၢ်လၢနကဘၣ်ဆိၣ်ထုတၢ်ဃါတၢ် နကဆိၣ်တၢ်န့ၣ် အတဘၣ်ဃးဒီးတၢ်ကစီၣ်တၢ်ဖံးတၢ်မၤဘၣ်. အတဘၣ်ဃးဒီးတၢ်ကစီၣ်တၢ်ဖံးတၢ်မၤ အဃိန့ၣ် တၢ်လၢတၢ်ကစီၣ်အတၢ်ဖံးတၢ်မၤန့ၣ် အိၣ်ဒၣ်လၢကဘၣ်တဲလီၤတၢ်ကစီၣ်လီၤ. ကဘၣ်တဲလီၤတၢ်ကစီၣ်လီၤ. တၢ်လၢတၢ်ကစီၣ်တၢ်ဖံးတၢ်မၤန့ၣ် တမ့ၢ်လၢကဘၣ်ဟးတဲဝဲဒၣ်နၤ နမၤကမၣ်တၢ်ဖဲန့ၣ် ယၤယမၤကမၣ်တၢ်ဖဲ ယၤကမၣ် အတမ့ၢ်အမူဒါဘၣ်တၢ်ဒ်န့ၣ် တနံၤညါအံၤ ကီၢ်ခိၣ်တဂၤကတိၤလီၤတၢ်, အခီပညီန့ၣ် ကီၢ်ခိၣ်တဂၤန့ၣ် လဲၤအ့ၣ်ဆါ လဲၤဆံၣ်ဆါ လဲၤမၤတၢ်ဒ်အဃိန့ၣ် ပကဘၣ်တဲပတီၢ်ပတဲန့ၣ် အခီပညီဒ်ပမၤန့ၢ်တၢ်ကစီၣ်အသိးလီၤ. ပတဘၣ်ဟးတဲကဘျံးကဘျၣ်တၢ် ပတဘၣ်ဟးတဲထီၣ်တၢ်အ့ၣ်လိာ်ဆိးက့လိာ် အဝဲန့ၣ်ယအဲၣ်ဒိးတဲ တဘၣ်ဟးတဲကဘျံးကဘျၣ်တၢ်ဘၣ်, တဘၣ်တဲဒုးအိၣ်ထီၣ်တၢ်အ့ၣ်လိာ်ဆိးက့လိာ် ပမ့ၢ်ဒုးအိၣ်ထီၣ်တၢ်အ့ၣ်လိာ်ဆိးက့လိာ် ပမ့ၢ်ဒုးအိၣ်ထီၣ်တၢ်သဘံၣ်သဘုၣ်အီၤန့ၣ် အခီပညီပကဲထီၣ်ပှၤတဂၤလၢ အဝဲဒုးတၢ်ဒီး တၢ်ပှၤဂုၤပှၤဂၤ, အဃိဒီပုၢ်ဒီဝဲၢ် ယအဲၣ်ဒိးဃ့ကညးသုလၢ ယအဲၣ်ဒိးဃ့ကညးစ့ၢ်ကီးသုလၢ တၢ်လၢတၢ်ကစီၣ်အတၢ်ဖံးတၢ်မၤန့ၣ် ပကနၢ်ပၢၢ်သကိး, ပမၤတသ့ဘၣ် ပတနၢ်ပၢၢ်တၢ်ကစီၣ်, ယဲယတဲတီတီလီၤ ယတဲလီၤတၢ်ကစီၣ် ယတနၢ်ပၢၢ်တၢ်ကစီၣ်တၢ်သိၣ်တၢ်သီ လီၤတံၢ်လီၤဆဲးဘၣ်. ဘၣ်ဆၣ်သနာ်က့ ယကနၣ်လိန့ၢ်ဝဲဒၣ်လၢ BBC, VOA သ့ၣ်တဖၣ်အီၤ ပှၤသ့ၣ်တဖၣ်ကတဲတၢ်ကစီၣ်ဒ်လီၤ တမၤကမၣ် ကတဲကမၣ်ပှၤနီတဂၤဘၣ်, ဒီးကတိၤဝဲဒၣ်ဒ်သိးတၢ်အိၣ်သးဖျါထီၣ်အသိးလီၤ. ဒီးယဒီသကိးဒီးပှၤမၤတၢ်ကစီၣ်ဖိသ့ၣ်တဖၣ်စ့ၢ်ကီး လၢ ကီၢ် Canada ပူၤ ယဒီသကိးစ့ၢ်ကီးဒီးပှၤမၤတၢ်ကစီၣ်ဖိသ့ၣ်တဖၣ်, ဒီးယသံကွၢ်ယဃ့စ့ၢ်ကီးဒီးအဝဲသ့ၣ်တၢ်ဟ့ၣ်ကူၣ် တၢ်လၢတၢ်ကစီၣ်န့ၣ် ပကဘၣ်မၤဒ်လဲၣ်, အဝဲတဲပၠးယၤ, ဒီးယဂုာ်ကျဲးစၢးမၤ ဒ်သိးအဝဲသ့ၣ်ဟ့ၣ်ကူၣ် အဝဲတဲဘၣ်ယၤအသိး, ဘၣ်ဆၣ်သနာ်က့ ယတမ့ၢ်စ့ၢ်ကီးပှၤလၢပှၤကွဲးဘၣ်. အဃိဒီပုၢ်ဒီဝဲၢ်သ့ၣ် ယဃ့ကညးသု လၢတနံၤညါအံၤ ယဆၢမုၢ်လၢ်လၢ တၢ်ကစီၣ်အတၢ်ဖံးတၢ်မၤ မ်ပကမၤဒ်သိးတၢ်ကစီၣ်အသိး, မ်ပသုတဒုးအိၣ်ထီၣ်တၢ်သဘံၣ်သဘုၣ်လၢပဒီပုၢ်ဝဲၢ်တဒူၣ်ဒီးတဒူၣ်အကျါ ပတဘၣ်မၤအိၣ်ထီၣ်အါထီၣ်ပဒုၣ်ပဒါတဂ့ၤ, ပတဘၣ်မၤအါထီၣ် ပတၢ်ထီဒုၣ်ထီဒါပှၤတဂ့ၤစ့ၢ်ကီး. အဃိန့ၣ် မ်ပကမၤဒ်သိးတၢ်ကစီၣ်အသိး, တၢ်ကစီၣ်ဒီးပှၤလၢအကနၣ်တၢ်သ့ၣ်တဖၣ်န့ၣ် ကသ့ပဲာ်ထံနီၤဖးဝဲ, ပှၤတနီၤဒီးအပဲာ်ထံနီၤဖးဝဲတန့ၢ်ဘၣ်န့ၣ် ကနၢ်ပၢၢ်ဝဲဒ်သိးတၢ်ကစီၣ်လိၤလိၤန့ၣ်အိၣ်ဝဲ. အဃိယဃ့ကညးလၢ ပကတဲသကိးတၢ်ကစီၣ်ဒ်သိးအမ့ၢ်တၢ်ကစီၣ်အသိး အဃိန့ၣ် တနံၤညါအံၤ ယအိၣ်ဒၣ်လၢယအဲၣ်ဒိးတဲဂုာ်ဒီပုၢ်ဒီဝဲၢ်အဖိစၢ်ဝဲလီၤ. တၢ်ဝဲအံၤတမ့ၢ်တၢ်ကစီၣ်ဘၣ်, အိၣ်လီၤတၢ်ဟ့ၣ်ပလီၢ်ဒီပုၢ်ဒီဝဲၢ်သ့ၣ်တဖၣ်အသိး, ဘၣ်ဆၣ်သနာ်က့ သုမ့ၢ်နၢ်ဟူ ဒီးအခီပညီသုမ့ၢ်ထံၣ်လၢ ယကတိၤကမၣ်သု ယကတိၤကဘျံးကဘျၣ်တၢ်လၢသုမဲာ်ညါ, ယကတိၤတၢ်တီတၢ်လိၤလၢသုမဲာ်ညါဒီး မ်သုက ဝံသးစူၤယၤ, ဒီးပျၢ်ယတၢ်ကမၣ်, ဘၣ်မနုၤဃိလဲၣ်ဒီး ယသးဘၣ်ဒိဒိၣ်မးလၢယပှၤကလုာ်အတၢ်ဖုၣ်ထံဖုၣ်ထီအံၤအါမးလံ. ဒီးယဆၢမုၢ်လၢ်လၢပပှၤကလုာ်သ့ၣ်တဖၣ်ကဃူလိာ်ဖိးလိာ်က့ၤအသးအဃိန့ၣ် ယဃ့ကညးဒ်န့ၣ်, မ်ယတမ့ၢ်စ့ၢ်ကီး ယဃ့ကညးသု ယတမ့ၢ်စ့ၢ်ကီးယအိၣ်ဒီးမူဒါတဂၤဘၣ်. ယမူယဒါတအိၣ်တၢ်နီတမံၤဘၣ်. ဒီးယမ့ၢ်စ့ၢ်ကီးကမျၢၢ်ဖိတဂၤလီၤ. ယမူယဒါတအိၣ်ဘၣ်, ယလီၢ်ယလၤတအိၣ်ဘၣ်, ယတၢ်သ့တၢ်ဘၣ်တအိၣ်စ့ၢ်ကီးဘၣ်. ယဃ့ကညးလၢပအဲၣ်ပပှၤကလုာ်အဃိ မ်ပကမၤသကိးဝဲဒၣ် တၢ်ဃူတၢ်ဖိးအတၢ်မၤ, ဒီးပကသူၣ်ပကမၤန့ၢ်ကီၢ်သူလ့ၤချ့ချ့, ပကမၤန့ၢ်က့ၤကီၢ်သူလ့ၤချ့ချ့, ဒီးယဃ့ကညးစ့ၢ်ကီးသရၣ်ဒိၣ်လၢဖီဝံသးစူၤဟးထီၣ်တဂ့ၤ လၢပပှၤကလုာ်အတၢ်တူၢ်ဘၣ်ခီၣ်ဘၣ်န့ၣ် ပာ်ဒံးနသးတၢ်အဲၣ်လၢပပှၤကလုာ်အဖီခိၣ်, ဒီးပပှၤကလုာ်ဒ်တၢ်ကအုကစွါအိၣ်ဒံးအါမး, လၢတၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ, လၢတၢ်အီၣ်တၢ်အီမ့ၢ်ဂ့ၤ, ခဲအံၤပှၤလၢသုးက့သၢမ့ၢ်ဂ့ၤ, သုးက့ယဲၢ်မ့ၢ်ဂ့ၤ, လၢအအိၣ်ဘူးဒီးဒုၣ်ဒါသ့ၣ်တဖၣ်န့ၣ် အခဲအံၤန့ၣ်ထီဘိအဝဲသ့ၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်ကအုကစွါဒီးကိးမုၢ်နံၤဒဲးန့ၣ် လၢသုးက့ယဲၢ်ပူၤကိးမုၢ်နံၤဒဲးန့ၣ် မ့ၢ်ဝဲဒၣ် ပယီၤသ့ၣ်တဖၣ်ခးလီၤကျိဖးဒိၣ်လၢဒူသဝီဃၢၤတဘိယူၢ်ဃီလီၤ. ဒီးလၢန့ၣ်အမဲာ်ညါဒူသဝီသ့ၣ်တဖၣ် ဘၣ်ပျံၤဘၣ်ဖုးဒီးအကလဲၤထီၣ်ဟးထီၣ်လၢတၢ်ချၢဟးဃုအီၣ်ဃးအီၣ်တဘူၣ်ဘၣ်. ဒီးအဝဲသ့ၣ်တနီၤနီၤန့ၣ် ဘၣ်သ့ၣ်သ့ၣ်ကအဲၣ်ဒိးဃ့ၢ်ပူၤဖျဲးကွံာ်အသးသမူ ဒီးလၢအဒူသဝီ, ဒီးအဝဲသ့ၣ်တမ့ၢ်ဃ့ၢ်ပူၤဖျဲးအသးသမူန့ၣ် ခါဆူမဲာ်ညါတၢ်အီၣ်တၢ်အီတကူတလၢဘၣ်, ကဘၣ်ကွၢ်ဆၢၣ်မဲာ်ဒီးတၢ်ဃံတၢ်ကး, ဒီးမ့ၢ်ဟဲအိၣ်လၢပှၤဒူသဝီတဖျၢၣ်ဒီးတဖျၢၣ်န့ၣ် ကဘၣ်ကွၢ်ဆၢၣ်မဲာ်ဒီးတၢ်ဃံတၢ်ကးအဃိသတးဒီး ယဃ့ကညးနၤလၢ နကမၤသကိးဒံးတၢ်တပှၢ် အလီၢ်အိၣ်လၢနကမၤဒံး ဒီးပပှၤကလုာ်တၢ်ကီတၢ်ခဲ ဖဲပဘှါစဲသကိးနံၤလီၤန့ၣ် မ်ပကလဲၤသကိးဒံး မ့ၢ်အဝဲန့ၣ်တၢ်ကတိၤလၢခံကတၢၢ်လီၤ. တၢ်ဘျုးတၢ်ဖှိၣ်လီၤဒီပုၢ်ဝဲၢ်ကိးဂၤဒဲး.